2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယနူၤအါရံၤသီ 30 နံၤလၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNU ဒီး Cobra Column သုးဒ့လွံၢ် ပာ်ဖျါဝဲအတၢ်ခးလီၤတဲာ်ပယီၤသုးအ helicopter ကဘီယူၤ, ရခၢၣ်ကီၢ်စဲၣ်အပူၤ တၢ်ကပတုာ်ကွံာ်တၢ်ခးအဂီၢ် ကီၢ်တရူးဂုာ်ကျဲးစၢးနုာ်လီၤလၢတၢ်ဘၢၣ်စၢၤတၢ်ကစီၣ်ဒီး ကီၢ်ပယီၤဂ့ၢ်ဝီ ASEAN အတၢ်ဂုာ်ကျဲးစၢးတဖၣ် တၢ်သုတမၤလၢထံရူၢ်ကီၢ်သဲးအတၢ်န့ၢ်ဘျုးအဂီၢ် ကီၢ်အ့ဒိနံၡါဟ့ၣ်ပလီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကညီကီၢ်စဲၣ် ရၤမတံဝ့ၢ်ကပၤ ဖဲသ့ၣ်ငဲညံၣ်နီၤ တၢ်ပၢၢ်ဆၢဂံၢ်ဘါကရၢတဖၣ်တကပၤ ခးလီၤတဲာ်ဝဲ ပယီၤသုးအ helicopter ကဘီယူၤဒုးသုးတဘ့ၣ်န့ၣ်လီၤ. ပှၤလၢဟဲဒိးဘိးကဘီယူၤအခံတဖၣ်မ့ၢ်ဝဲ သုးတြိ 44 သုးတြိခိၣ်, သုးခိၣ်ကျၢၢ်ဖိ အ့မ့နီၣ်, ခမရ 9 သုးရ့ၣ်ခိၣ် သုးခိၣ်ဒိၣ်ဖိ စိလွ့ၣ်ထိ, ပှၤနီၣ်ကဘီယူၤသုးခိၣ်ဒိၣ်ဖိ တိအူဒီး သုးခိၣ်စိလီၤလးအပတီၢ်အိၣ်ခံဂၤဘၣ်သံဝံၤ ဘၣ်ဒိဘၣ်ထံးဝဲတဂၤနးနးကျံၤကျံၤန့ၣ်လီၤ. ကဘီယူၤန့ၣ် ဖဲမဟါလါယနူၤအါရံၤ 29 သီနံၤ ဟါ 3 နၣ်ရံၣ် 45 မံးနံးဃၣ်ဃၣ်အကတီၢ် ဟဲစံၣ်လီၤဝဲဖဲ ခမရ 356 သုးရ့ၣ်ဝဲၤလီၢ်ခိၣ်သ့ၣ်အကတီၢ် ဘၣ်တၢ်ခးအီၤလၢ Cobra သုးကျိၤအဂ့ၢ်န့ၣ်လီၤ. သုးခိၣ်ကျၢၢ်ဖိ အ့မ့နီၣ်န့ၣ် မ့ၢ်ဝဲဒၣ် DSA 41 ဝီတဝီ ပှၤစံၣ်လီၤကၠိဝံၤ သုးကီၣ်ကးဟ့ၣ်လီၤဃာ်အီၤမူဒါဒ်သုးတြိ 44 သုးတြိခိၣ်ဖဲလါဒံၣ်စ့ဘၢၣ်အပူၤန့ၣ်လီၤ. ကဘီယူၤလၢဘၣ်တၢ်ခးလီၤတဲာ်အံၤန့ၣ် မ့ၢ်ဝဲ ကီၢ်ဖရၣ်စ့ၣ်ထုးထီၣ် Eurocopter AS 365 Dauphin တကလုာ်န့ၣ်လီၤ. လၢန့ၣ်ပၠံၣ်ဒီးဖဲ 2021 နံၣ် လါဒံၣ်စ့ဘၢၣ် 16 သီနံၤ တၢ်မၤဝဲ 74 ဝီတဝီ ပယီၤကလံၤသုးအမုၢ်နံၤန့ၣ် နုာ်လီၤတၢ်ဒုးအဂ့ၢ် တၢ်ကစီၣ်တနီၤပာ်ဖျါဝဲန့ၣ်လီၤ. R2K Radio 2 Karen. ကီၢ်ပယီၤမုၢ်နုာ်တကပၤ ရခၢၣ်ကီၢ်စဲၣ်အပူၤ တၢ်ကပတုာ်ကွံာ်တၢ်ခးအဂီၢ် ကီၢ်တရူးဂုာ်ကျဲးစၢးနုာ်လီၤလၢတၢ်ဘၢၣ်စၢၤအဂ့ၢ် ဘၣ်ထွဲကီၢ်ဘ့ကလါဒ့ၡ် တရူးမီၢ်သီ ယၤဝၣ် တဲလီၤဝဲဖဲမဟါတနံၤန့ၣ်လီၤ. ရိဟင်ဂျာ ဘိးဘၣ်ကီဘၣ်ခဲဖိသ့ၣ်တဖၣ်က့ၤလၢအတၢ်အိၣ်တၢ်ဆိးအလီၢ်ကျဲကန့ၢ်အဂီၢ်ဒီး တၢ်ကပတုာ်ကွံာ်တၢ်ခးအဂီၢ် ကီၢ်တရူးဂုာ်ကျဲးစၢးဝဲအဂ့ၢ် ဖဲထံၣ်လိာ်သးဒီးကီၢ်ဘ့ကလါဒ့ၡ် ထံဂုၤကီၢ်ဂၤကိတိာ်ဝံၤအလီၢ်ခံ တဲဘၣ်ပှၤဟံးန့ၢ်တၢ်ကစီၣ်ဖိတဖၣ်န့ၣ်လီၤ. ကီၢ်တရူးနုာ်လီၤကျဲၤဃူကျဲၤဖိးတၢ်လၢတၢ်ဘၢၣ်စၢၤအဖီခိၣ် ကီၢ်ပယီၤသုးကီၣ်ကးတကပၤ အပူၤကွံာ်ဒိးန့ၢ်ဃာ်ဝဲဒၣ်တၢ်ပတုာ်တၢ်ခးတၢ်အၢၣ်လီၤတဖၣ်အဂ့ၢ် လၢရခၢၣ်ကီၢ်စဲၣ်အပူၤစ့ၢ်ကီး တၢ်အၢၣ်လီၤတဖၣ်အဲၣ်ဒိးဒိးန့ၢ်ကဒီးဝဲအဂ့ၢ် တရူးမီၢ်သီတဲဝဲန့ၣ်လီၤ. ရခၢၣ်ကီၢ်စဲၣ်အပူၤ ရခၢၣ်သုးမုၢ်ဒိၣ်ဒီး သုးကီၣ်ကးအဘၢၣ်စၢၤတၢ်ဒုးဆူၣ်ထီၣ်ဝံၤ ဖဲသုးကီၣ်ကးဘၣ်ပာ်တ့ၢ်ကွံာ်အသုးကလၢၤတဖၣ်အကတီၢ် တရူးမီၢ်သီအတၢ်ကတိၤတဖၣ်ဟဲအိၣ်ထီၣ်ဝဲန့ၣ်လီၤ. ရိဟင်ဂျာ ဘိးဘၣ်ကီဘၣ်ခဲဖိတဖၣ် တၢ်ကက့ၤဆှၢအီၤဆူတၢ်အိၣ်တၢ်ဆိးအလီၢ်အဂီၢ် ဘ့ကလါဒ့ၡ်, ပယီၤ ဒီးတရူးထံကီၢ်သၢဘ့ၣ်အတၢ်ပာ်ဖှိၣ်မၤသကိးတၢ်ရဲၣ်တၢ်ကျဲၤတဖၣ် လၢတၢ်ကီတၢ်ခဲအကျါအိၣ်ပတုာ်ကွံာ်ဝဲဘၣ်ဆၣ် ကြၢးအိၣ်ဒီးတၢ်နာ်တဖၣ်အဂ့ၢ် တရူးမီၢ်သီတဲဝဲန့ၣ်လီၤ. တၢ်ရဲၣ်တၢ်ကျဲၤလၢတၢ်ကက့ၤဆှၢက့ၤပှၤဘၣ်ကီဘၣ်ခဲဖိအဂီၢ် ပယီၤဒီးဘ့ကလါဒ့ၡ်ထံကီၢ်ခံဘ့ၣ်အဘၢၣ်စၢၤ အိၣ်ဒီးတၢ်အၢၣ်လီၤအီလီၤဘၣ်ဆၣ် ဒုးအိၣ်ထီၣ်ဝဲအမိၢ်လံၤမိၢ်ပှၢ်တန့ၢ်ဘၣ်ယံာ်လၢအနံၤလံ. ဘၣ်ထွဲဒီးတရူးတၢ်နုာ်လီၤကျဲၤတၢ်လၢတၢ်ဘၢၣ်စၢၤတၢ်ကစီၣ်ဟးထီၣ်အဖီခိၣ် သုးကီၣ်ကးဒီး AA သုးမုၢ်ဒိၣ်ခံကပၤလၢာ် တတဲဖျါတၢ်နီတမံၤဒံးဘၣ်. R2K Radio 2 Karen. လၢတၢ်ကဘှါစှၤကီၢ်ပယီၤတၢ်ဃံးတၢ်စ့အပူၤ အၤစံယၣ်တၢ်အၢၣ်လီၤအီလီၤယဲၢ်ထံး တၢ်ကစီၣ်တခူထီၣ်ကဒီးလၢကဒုးအိၣ်ထီၣ်အမိၢ်လံၤမိၢ်ပှၢ်အဂီၢ် အၤစံယၣ်ကရၢထံကီၢ်တဖၣ်ဖီၣ်ဃာ်ကဒီးဝဲအဃိ အ့ဒိနံၡါထံဂုၤကီၢ်ဂၤကိတိာ်န့ၢ်လၢတၢ်သးခုအပူၤ တူၢ်လိာ်ဘၣ်ဝဲအဂ့ၢ် အ့ဒိနံၡါထံကီၢ်တၢ်ကစီၣ်သန့ Antara ပာ်ဖျါဝဲလီၤ. တၢ်ကဒုးအိၣ်ထီၣ်အၤစံယၣ်တၢ်အၢၣ်လီၤအီလီၤယဲၢ်ထံး အမိၢ်လံၤမိၢ်ပှၢ်အဂီၢ် အ့ဒိနံၡါဆၢမုၢ်လၢ်ဝဲလၢထံကီၢ်နီတဘ့ၣ် ကမၤတံာ်တာ်ဝဲဘၣ်အဂ့ၢ် ခီခါလၢကလဲၤဝဲန့ၣ် တၢ်သူထံရူၢ်ကီၢ်သဲးအတၢ်ဘၣ်ဘျုးတဖၣ် ကဒီသဒၢန့ၢ်ဝဲအဂီၢ် လၢတၢ်ထံၣ်ထီအပူၤကဘၣ်ရ့လိာ်ဘၣ်ထွဲဒီး ကီၢ်ပယီၤပှၤလၢဘၣ်ထွဲတဖၣ်န့ၣ် မ့ၢ်တၢ်လၢအရ့ဒိၣ်လီၤအဂ့ၢ် Mrs Marsudi တဲဝဲလၢတၢ်ဘိးဘၣ်ရၤလီၤတၢ်ကစီၣ်အပူၤန့ၣ်လီၤ. အၤစံယၣ်တၢ်အၢၣ်လီၤအီလီၤယဲၢ်ထံးအပူၤ တဲဃာ်ဝဲလၢ ဒီကလုာ်တၢ်ဘံၣ်တၢ်ဘၢတၢ်တၢၣ်ပီၣ်တဲသကိးလၢပှၤကိးဂၤပာ်ဃုာ်န့ၣ်လီၤ. ကီၢ်တရူးန့ၣ် ကလုာ်ဒူၣ်ဖီၣ်စုကဝဲၤတနီၤဒီး သုးကီၣ်ကးတဖၣ်တၢၣ်ပီၣ်တဲသကိးတၢ်အပူၤ နုာ်လီၤကျဲၤဝဲလၢတၢ်ဘၢၣ်စၢၤအိၣ်အသိး ပယီၤသုးအံၤ လၢတၢ်ထံၣ်လိာ်သးတဖုစုာ်စုာ်အပူၤ ညီနုၢ်တဲတခီတၢၢ်တၢ်အိၣ်ဝဲန့ၣ်လီၤ. ကီၢ်အ့ဒိနံၡါထံဂုၤကီၢ်ဂၤဝဲၤကျိၤအတၢ်ဘိးဘၣ်ရၤလီၤအပူၤ တၢ်သူထံရူၢ်ကီၢ်သဲးအတၢ်ကဲဘျုးဒ်လဲၣ်တခီ တတဲဖျါဝဲလီၤတံၢ်လီၤဆဲးဘၣ်. R2